လံအဲၣ်အဖုမးလံလံ, မိၢ်မိၢ်ဒၢပာ်န့ၣ်လံလံဒီးအဖုအီၤဒီး ဒီဒူၣ်လံ မိၢ်ပာ်နၤ, ပှၤလၢမၤမၤယဲၢ်လၢလၢဖု, ဖိနၤက့ဖျၢၣ်, လံလံအိၣ်သၢနံၣ်ဒီးသၢလါလံ, လံလံအဖု, ဖးဒိၣ်လံ, ဖးဒိၣ် ဘၣ်လဲၤရၣ်ကဲခ့ဒီး, အလံမိၢ်န့ၣ်မး, လံလံသ့လံ, ပှၤလံလံတပှၤလံလံ လံလံဖဲတၢ်ဘၣ်မုာ်ဘၣ်, ကံၣ်လၢၤဘၣ် လံလံတဂၤအံၤ, အဲၣ်ဘၣ်, အဲၣ်ဘၣ်, မိၢ်မိၢ်လဲၤအဲၣ်ဘၣ်, လဲၤန့ၣ်, မိၢ်ဃဲ, မိၢ်ဃဲ, ဒါဒါ, လဲၤခူၣ်လီၤဝံၤ, မိၢ်ဃဲခါဆူကၠီ ပံူ, တၢ်ကျးက့ၤဒၣ် ယတ့မူသဒါသ့, မ့ၢ်တံၤဒါခဲနီၤ ယတံၤဒါကွၢ်ဘျး, ဒိးမ့ၢ်ကနၤဒီး, ဒိးကနၤဒိးဒၣ်ပှၤတဘ့ၣ်ဆံဘ့ ဖုတဂၤအံၤ မၤဒၣ်အဝဲလံၤဆ့ၣ်နီၤခိးဝဲ, ဝဲယဲ အိၣ်ခိးဂၤက့ၤ, ပှၤလၢကဲလီၤဘၣ်လၢမ့ၢ်, ကွၢ်တၢ်ညါဖုမဲာ်, ပှၤကဖျီ, ပှၤကဖျီဝဲလဲၣ် ပှၤကမၤဖုလၢကံဒံ, ပှၤလဲၤခူၣ်လီၤဝဲဟဲက့ၤမၤလီၤ, အဝဲဖုမၤဒၣ်ဒီးအဝဲခိးဒီးဖု, ညါဒီးဖု, မိၢ်မိၢ်ကၠီမးလံလံ, မိၢ်မိၢ်ကၠီမးလံလံ, ဟဲကလၢမိၢ်မး, ငါန့ၣ်ဖုက့ မၤဒိၣ်တၢ်ဒ့ကဲဘီ, ယွၤစံးဘၣ်ဆၣ်, ပကဘိးထီၣ်ဘါထီၣ်တၢ်လၢယွၤ, ပတၢ်လဲၤတၢ်ကီမဲာ်ချံဖိ ပကဘၣ်သ့ၣ်ညါ, အိးထီၣ်လၢတၢ်ဘါယွၤအသး, အိးထီၣ်လၢတၢ်သ့ၣ်ညါယွၤ. မတၤသးမူနီၢ်ဖိခွါ. စံးဘျုးယဲဒၣ်ယွၤယကစၢ်လၢအပာ်ဒိၣ်ယၤ, ဆိၣ်ဂ့ၤယၤ လုၢ်အီၣ်ယၤ, ဟ့ၣ်ယၤတၢ်မ့ၢ်သး, ပပဖိလံၤမ့ၢ်တၢ်မ့ၢ်သးလၢပယွၤ. ပတဘိးထီၣ်ဘါထီၣ်တၢ်လၢထူလီၤစံးဘၣ်ဆၣ်, ပကဘိးထီၣ်ဘါထီၣ်တၢ်လၢယွၤ, ပတၢ်လဲၤတၢ်ကီမဲာ်ချံဖိ ပကဘၣ်သ့ၣ်ညါ, အိးထီၣ်လၢတၢ်ဘါယွၤအသး, အိးထီၣ်န့ၢ်လၢတၢ်သ့ၣ်ညါယွၤ. ဒိးထီၣ်န့ၢ်လၢတၢ်ဟဲဆၢယွၤ, မူလီၤဖျါထီၣ်န့ၢ်ခရံာ်ဖိအတၢ်မ့ၢ်တၢ်တီ, မဲာ်ဖျါယွၤလၢကပီၤ, အိၣ်မူက့ၤဘျုးနီၢ်နီၢ်ယွၤလီၤ. ဒိးထီၣ်န့ၢ်လၢတၢ်သ့ၣ်ညါယွၤ. ဒိးထီၣ်န့ၢ်လၢတၢ်ဟဲဆၢယွၤ. မူလီၤဖျါထီၣ်န့ၢ်ခရံာ်ဖိအတၢ်မ့ၢ်တၢ်တီ, နဲၣ်ဖျါယွၤလၢကပီၤ, အိၣ်မူက့ၤဘျုးနီၢ်နီၢ်ယွၤလီၤ. နဲၣ်ဖျါယွၤလၢကပီၤ, အိၣ်မူက့ၤဘျုးနီၢ်နီၢ်ယွၤလီၤ. က့ၤဘၣ်န့ၣ် မၤလၢပလံၤမုၣ်ဖိ လံၤခွါဖိ ပသ့ၣ်လီၤဒၣ်မိၢ် အဃိန့ၣ် မိၢ်လၢကလုၢ်တကၢ်ဘၣ်, မ့ၢ်အီၣ်တဘျုးလၢလီၤ မ့ၢ်ဒီဒူၣ်အကလုၢ်တမုာ်န့ၣ် ကဲ တဟါအံၤန့ၣ် ပစံးဘျုးကစၢ်ယွၤ လၢဟံၣ်ဖိဃီဖိက့ၤတုၤအိၣ်, မ့ၢ်တလၢာ်ဘၣ်န့ၣ် လၢာ်ထီၣ်ကၢ်ကၢ်ညီ, တၢ်သယုၢ်သညိ တၢ်လီၤမုၢ်လီၤမၢ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤန့ၣ် ပဃ့ကညး အဲၣ်ဖးဒိၣ်ပၢ်ကအိးထီၣ်န့ၢ်ဘၣ်တၢ်ထုကဖၣ်နီၤ, လၢတၢ်ဘူၣ်တၢ်ဘါဒီတကတီၢ်ညါ, ပကတဲနၤန့ၣ်ယၤ ပှၤအိၣ်လၢ California အဃိမ့ၢ်နီၤ, အဝဲသ့ၣ်ပၢ်ဟံၣ်ဖိဃီဖိခဲလၢာ်အဃိန့ၣ်, တၢ်ကစီၣ်ဒီးတၢ်ထုကဖၣ်လၢပဂံၢ်ကဟံးက့ၤမူဒီး ဒ်သိးကစၢ်ယွၤကအိၣ်ဒီးပှၤ လၢပတၢ်ဘူၣ်တၢ်ဘါအဂီၢ်န့ၣ်, ပဃ့ကညးဖးဒိၣ်ပၢ်, ပမုၢ်န့ၢ်ဝဲကစၢ်ယွၤ တၢ်အုၣ်ဆီၣ်ထွဲလၢဟဲလီၤကစၢ်ယွၤ ဖးစံးထီၣ်ပှၤ 55 အဆၢဖိ 1, လၢယမ့ၢ်တၢ်ထုကဖၣ်တ့ၢ်, ပဘၣ်တဒုးလၢယကလုၢ်က့ၤ, ကဘၣ်ထုကဖၣ်, ပလီၢ်မူခိၣ်ဘၣ်သးဘိစီဆှံ ပကစၢ်သးဘိယွၤ, မ်နမံၤဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤလၢဟီၣ်ခိၣ်ချၢ ခရံာ်စ့ၢ်ကီး ဘၣ်တုၤတၢ်လၢတၢ်ပၢဆှၢက့ၤ, စံးဘျုးနၤဒိၣ်မးလီၤ ပကစၢ်သးဘိယွၤ, ဖးဒီးစဲးဘၢနၣ်ရံၣ်ဝဲအံၤ ပကစၢ်သးဘိယွၤ ပှၤထုကဖၣ်ဝဲလၢမၤလၤကပီၤန့ၣ် ဆိၣ်ဂ့ၤဒီးမၤစၢၤလီၤဝဲန့ၣ်တက့ၢ်. ပဃ့နၤလီၤ ပတၢ်ဂ့ၤဒိၣ်ဘၣ် မ့ၢ်ဝဲတၢ်ဒဲးဘးဖိလီၤ. ပျၢ်န့ၢ်ဝဲပတၢ်ဒဲးတူၢ်တၢ်ဒဲးဘး ဆိၣ်ဂ့ၤမၤစၢၤဝဲလၢ တၢ်မၤလၢဟီၣ်ခိၣ်ဝံၤ ဒီးယၢ်ဒ့ၣ်ကျိအနံၤထံး အဂ့ၢ်ဒ်အံၤ ယပာ်ဆှၢယၤလီၤ တဲဝဲနီၤ. ပကဖးဒိကနၣ်သကိး လံာ်ယိၤဟၣ် 14 အဆၢဖိ 1 တုၤလၢ 4 န့ၣ်, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ်အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်သု, ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟးက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ်သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. ဟဲကစၢ်ယွၤအဘျုးအဖှိၣ် လၢပမ့ၢ်ဘၣ်ကွၢ်ဆၢၣ်မဲာ်တၢ်လီၤမၢ်ဒ်လဲၣ်ဂ့ၤန့ၣ်, ဘၣ်ဆၣ်သနာ်က့န့ၣ် ပတူၢ်လိာ်ကစၢ်ယွၤအတၢ်သုးတၢ်ကျဲၤ, ပအိၣ်ဒီးတၢ်ရဲၣ်တဲာ်ကတီၤ, ခဲမုၢ်ဆ့ၣ်တနံၤ ပကမၤဝံၤက့ၤ တံၤသကိးဟီၣ်ခိၣ်, ဆူအတံၤသကိးဟီၣ်ခိၣ်အတၢ်ရဲၣ်တၢ်ကျဲၤ, အိၣ်လၢ Minnesota, အိၣ်လၢ New York, ပဟဲဟီၤတုၤ, အိၣ်ဖဲမ့ၢ်ဂ့ၤ, ပဝဲလၢ California မ့ၢ်ပဟဲဟီၤတုၤ, ပပာ်ဖှိၣ်သးဒ်သိးအံၤန့ၣ်, အဝဲမ့ၢ်ပမၤလၢထီၣ်ပှဲၤထီၣ်က့ၤ ကစၢ်ယွၤအကလုၢ်ကထါလၢတဲဘၣ်ပှၤ သးခုဒီးပှၤလၢအသးခု, ဟီၣ်သကိးဒီးပှၤလၢအဟီၣ်, ဘၣ်မူဘၣ်ဘးပှၤလၢအဘၣ်တၢ်သူၣ်အုးသးအုးသ့ၣ်တဖၣ်န့ၣ်လီၤ. ဒ်ပှၤလၢအမိၢ်မၤမုာ်ထီၣ်က့ၤအီၤအသိးန့ၣ်, ယဲဒၣ်အံၤယမၤမုာ်ထီၣ်က့ၤသုဒ်န့ၣ်အသိးစ့ၢ်ကီးလီၤ. ဒီးသုကဘၣ်တၢ်မၤမုာ်ထီၣ်က့ၤသုလၢယဂံၢ်လီၤ. အဝဲဝံယၡါယၤအတၢ်ကွဲးလၢဒုးသ့ၣ်နီၣ်ထီၣ်က့ၤပှၤ ဒ်သိးနမုၢ်နံၤတဖၣ်ကထီလၢကီၢ်ပူၤလၢယွၤနကစၢ်ယွၤနၤဒီး ယူးယီၣ်နမိၢ်နပၢ်တက့ၢ်. အဝဲမ့ၢ်စ့ၢ်ကီး ခံမိၤၡ့ 20 ဒုးသ့ၣ်နီၣ်ထီၣ်က့ၤပှၤ ဒ်န့ၣ်အသိး ပှၤလၢအကဲတ့ၢ်သုခိၣ် အိၣ်ဂၢၢ်ဆိးကျၢၤဝဲ, ဒ်ကစၢ်ခရံာ်တဲဝဲ, မ့ၢ်ယမူဒီးသုကမူ, ပှၤလၢအစူၢ်က့ၤနာ်က့ၤယၤန့ၣ် ကန့ၢ်တၢ်မူထူယိာ်န့ၣ်, အဝဲဒုးလီၤတံၢ် ပှၤအိၣ်ဝဲပူၤ မူခိၣ်ဘီမုၢ်န့ၣ်အိၣ်သၢပတီၢ်မး, သၢပတီၢ်န့ၣ်, တၢတပတီၢ်န့ၣ်မ့ၢ်တၢ်လီၢ်ဒ်လဲၣ်, ခံတပတီၢ်န့ၣ်မ့ၢ်တၢ်လီၢ်ဒ်လဲၣ်, သၢတပတီၢ်န့ၣ်မ့ၢ်တၢ်လီၢ်ဒ်လဲၣ်. လံာ်စီဆှံပာ်ဖျါဝဲန့ၣ် ပှၤစူၢ်က့ၤနာ်က့ၤန့ၣ် ဘၣ်အိၣ်လၢနီၣ်ဂံၢ်သၢတပတီၢ်, နီၣ်ဂံၢ်တၢလၢနီၣ်ဂံၢ်ခံန့ၣ် ပတအိၣ်ဘၣ်ဘၣ်. ဘၣ်နီၣ်ဂံၢ်ဧါ, အဲၣ်ဘၣ်ဒိၣ်ဘၣ်မး, အဲၣ်စီၤပှၢ် နၢ်ဟူဘၣ်ပူၤယၤ, ဖိသဒါမး နၢ်ဟူဘၣ်ပူၤယၤ, တၢတပတီၢ်န့ၣ်အိၣ်ဖဲလဲၣ် တၢ်လီၢ်ဒ်လဲၣ်. ကဲ ယကတဲနၤကိးနီၢ်ဂၤနီၤ, အဝဲန့ၣ်ဒ်စီၤပီလူးတၢ်ကွဲးအသိးန့ၣ်, မူခိၣ်ဘီမုၢ်တၢတပတီၢ်န့ၣ်, ဖဲကဘီယူၤ, လံာ်ကြီကြာ်, မူကပိာ်လိၤလၢ ကလံၤအိၣ်အလီၢ်န့ၣ် တၢတပတီၢ်ပှဲၤ, မူခိၣ်ဘီမုၢ်လီၤ. မူခိၣ်သၢကထြၢမး တၢတကထြၢ, ခီပညီနီၤ, အဝဲန့ၣ်မတၤတအိၣ်လဲၣ် အိၣ်ဒၣ်ထိၣ်ဖိလံၣ်ဖိလီၤ. ယူၤဝဲကဘီတၢၢ်ကဘီယူၤ, အယူၤဝဲန့ၣ် ပကိးဝဲဒၣ်မူခိၣ်ဘီမုၢ်တၢတပတီၢ်, တကထြၢ. ယတဲပှဲၤန့ၣ် ဒ်ခံကထြၢတကထြၢဒ်ယၤဘၣ်ဒ်လဲၣ်နီၤ, ခံကထြၢတကထြၢန့ၣ် အိၣ်တၢ်လီၢ်ဖဲလဲၣ်. မူခိၣ်ဘီမုၢ်တၢတကထြၢလၢဝံၤလံ, ဖဲကဘီယူၤနီၤ, ထိၣ်လံာ်ကြီကြာ်နၤ, တဘျီတခီၣ်န့ၣ် တဲထိၣ်ဖးဒိၣ်လဲၤဘှီန့ၣ်လၢကဘီယူၤပျီနၢ်ဟူဘၣ်ယၤ, လၢတၢ်ကစီၣ်ပူၤ, ကဘီယူၤလီၤတဲာ်လၢထိၣ်လဲၤဝဲနုာ်အဃိသ့မးနီၤ, ထိၣ်လၢယူၤတဖုဘၣ်, တၢတကထြၢ, ကဲခံတကထြၢန့ၣ်, ခံတကထြၢန့ၣ် လီၤဂာ်လၢအဖိဒါနၢ်ပၢၢ်လံ, နသ့ၣ်ညါခံတကထြၢန့ၣ်, တၢတကထြၢန့ၣ် ကလံၤအိၣ် ကလံၤအိၣ်ဝံၤလံဒီး, လၢဆၣ်အိၣ်လီၢ်န့ၣ် ကလံၤအိၣ်လၢၤဘၣ် ဆၣ်အိၣ်လီၢ်န့ၣ်နီၤ, ဆၣ်အိၣ်လီၢ် မုၢ်အိၣ်လီၢ် လါအိၣ်လီၢ်န့ၣ် မူခိၣ်ဘီမုၢ်ခံတပတီၢ်ခံတကထြၢ ကဲသၢတကထြၢန့ၣ် အိၣ်တလီၢ်, ယွၤအိၣ်ဒၣ်လီၢ်, ယွၤအိၣ်ဒၣ်လီၢ်န့ၣ် နကွၢ်လၢနမဲာ်ချံတဖျါလၢၤဘၣ်. တၢ်လၢနကွၢ်နမဲာ်ချံကတၢၢ်န့ၣ် တမ့ၢ်မူခိၣ်ဒံးဘၣ်, အကတၢၢ်ဒံးဘၣ်. မ့ၢ်ဒၣ်နမဲာ်ချံအဂံၢ်လၢာ်, ဒီးမ့ၢ်ဝဲဒၣ်လါဒီးဆၣ်ဒီးမုၢ်သ့ၣ်တဖၣ်အိၣ်ဒၣ်အလီၢ်, ပမ့ၢ်တဲလၢ ပှၤဖျိထီၣ် college အိၣ်မ့ၢ်ဧါဖဲ, ဆံခံတီၤဖျိဘၣ်န့ၣ် နသ့ၣ်ညါမး, မူခိၣ်ဘီမုၢ်, ဒ်သိးသုမၤလိဘၣ်န့ၣ်ဒ်ဧါ, ကလံၤတအိၣ်လၢၤဘၣ်ဖဲန့ၣ်နီၤ, နာ်က့လါအိၣ် ဆၣ်အိၣ်, ဟီၣ်ခိၣ်န့ၣ်အိၣ်ဒၣ်ပှဲၤဖျၢၣ်လဲၣ်, ဃိးဖျၢၣ်, ခွံဖျၢၣ်နီၤ, ပအိၣ်တဖျၢၣ်ဒီးအခါကန့ၣ် အိၣ်ဒံးဃိးဖျၢၣ်ဒံးနီၤ, ပလဲၤဒ်တတုၤဘၣ် ပှၤမၤလိဒၣ်ယဲယဖိတဲပယၤယဲ, သ့ၣ်ညါဘၣ်နီၤ, အဝဲအိးထီၣ်က့ၤဝဲလၢ computer ဒ်ဝဲအိၣ်ဒၣ်ကဖိယၤယၤနီၤ, ပှၤလဲၤတတုၤဘၣ်မး အဝဲတၢ်ဝဲဃိးဖျၢၣ်နီၤ, ပလဲၤတုၤဒၣ်ဖဲ လါတဖျၢၣ်န့ၣ် ပလဲၤတုၤမးနီၤ, ကဲ, ယွၤအိၣ်တၢ်လီၢ်န့ၣ် တၢ်လၢပသ့ၣ်ညါတသ့ဘၣ်, ပသ့ၣ်ညါသ့ဒၣ်လၢပအိၣ်လၢဟီၣ်ခိၣ်တၢ်ခံကတၢၢ်ပသ့ၣ်ညါသ့, မုၣ်ကီၤလံၢ်န့ၣ် အလီၢ်အိၣ်ဝဲဒၣ်ဖဲ, လံာ်စီဆှံတဲလၢ တၢ်နါလၢမူခိၣ်, အိၣ်လၢမူကပိာ်လိၤ, အအိၣ်လၢမူခိၣ်တန့ၢ်လၢၤဘၣ်ခီဖျိလၢ အဝဲထီဒါကစၢ်ယွၤဒီးကစၢ်ယွၤ မၤလီၤတဲာ်လီၤလံ. တဲလၢမူခိၣ်တဲလီၤ, တၢ်ဖီကဲယိၣ်တရူးဘၣ်လီၤ, တၢ်ဂ့ၢ်ဘၣ်ပစံးဘျုးကစၢ်ယွၤလၢကနၢ်ဘၣ်ကစၢ်ယွၤခီဖျိသရၣ်ဒိၣ်, ဒီးတၢ်ထုကဖၣ်ဒုး အဂ့ၢ်လီၤဆီအိၣ်ဝဲလၢခဲမုၢ်ဆ့ၣ်န့ၣ် ပဝဲ ဟံၣ်ဖိဃီဖိ လၢဝဲၢ်တဂၤ ကလဲၤပာ်လီၤဒီး ပလိၣ်ဘၣ်တၢ်ထုကဖၣ်, လီၤဂာ်ထံၣ်အီၤန့ၣ် အဝဲလီၤဆီတၢ်လၢအဖိနီၤ, အဖိန့ၣ်ဟဲတဂၤတနၤညါအံၤ, ဟဲတဂၤလၢ တၢ်ဟဲလၢကါ, ဟဲလၢကါ, ဟဲလၢကါ, ဟဲလၢကါပတဲဒ်သိးလၢ မံစူၤမံခ့ ပူၤဖျဲးတၢ်ကီတၢ်ခဲတဘၣ်ယိၣ်ဘၣ်ပူၤ, တၢ်ထုကဖၣ်, ဒီးပဟံၣ်ဖိဃီဖိကိးဂၤဒဲးလီၤ, အဝဲ တၢ်ဘျုးနီၤ, ပကသးဝံၣ်တၢ်ထုကဖၣ်တဆၢ, အိၣ်ဒံးဧါ, အိၣ်လၢၤဘၣ်လီၤ. ကဲ ပကသးဝံၣ်သကိးတၢ်ထုကဖၣ်တဆၢ, တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤသးကယဲၢ် ယသးလီၤဘၣ်ယၤဒီး ဒ်သိးကပူၤ တၢ်ဂ့ၢ်ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဘါယွၤဝံၤဒီး ပဘၣ်ဟဲလီၤလူၤဒီးကါလၢခိၣ်ယဲ, ဟဲနံၤကွၢ်ဘျး, ကါဘ့ပိၢ်လံ, ဒိတၢ်ကါဘ့န့ၣ်, တၢ်ဒီဖိဒိၣ်ဖးတံၢ်ခံဂၤအံၤ လၢ Washington တဂၤ တၢ်အံၤတံၢ်ဒၣ်လၢယဝၤ, ယတံၢ်ဒၣ်လၢယဝၤခံ အတၢ်ကွၢ်တနံၣ်ဘျဲၣ်လဲၣ်. တံၢ်ဒၣ်, ကွၢ်လၢဘျး, တံၢ်ဒၣ်ယဝၤကွၢ်လၢဘျး, ဟါနံၤတံၢ်ဒၣ်, ယဝၤယၤဖးညါဘီလဲၣ်, တံၢ်ဒၣ်ခိၣ်သၣ်ခံမၤလၢာ်လံ, တံၢ်ဒၣ်, ကွၢ်လၢဘျး, တံၢ်ဒၣ်, မၢကွၢ်ထီၣ်ကွၢ်ထီၣ်ဘျးဘၣ်တံၢ်ဒၣ်လဲၣ်, အယၤကွၢ်တနံၣ်ဘျဲၣ် တၢ်ဒီဖိဒိၣ်ဖးတံၢ်ခံဂၤ ဘီ, နတဲဒီးကါခိၣ်ဒီနံၤနီၤ, ကွၢ်ဘျး, ပံအူ, အမုာ်ဧါ, နီၢ်ခုအမုာ်ဧါ, ခဲမုၢ်ဆ့ၣ်ပှၤကလဲၤပာ်လီၤအဖုဒီး, ကါတကွၢ်အံၤ နီၢ်ဒါ, ကွၢ်လၢဘၣ်ဟးဒီးကါမုာ်မုာ်, နီၢ်ဒါလၢဒဲးဒါလီၤအဲၣ်ဘၣ်, မ့ၢ်ဒါ ဟးဒီးကါမုာ်လံဟီ, ဟါနံၤ, မၤလံကါဘ့, ဟါနံၤကွၢ်ဃီလၢဘျး, ကွၢ်အံၤဟါနံၤဒိၣ်ဖိခွါဂ့ၤမး, ဟါ, ယမုာ်အမိၢ်ဒၣ်, ဘၣ်လဲၣ်, Tonight I can see my home. This is how you make a grimace shake. Grimace shake make you die. Bye bye. Bye bye. ဟါနံၤနကွၢ်ကါပူၤမး, ကါပူၤ, နကွၢ်ကါပူၤ policy, ဒီးပဒိးဆှၢနၤ နမိၢ်ခဲအံၤဒိးဆှၢနၤလၢညါဘျီနီၤဒံးဧါ. ဖါဒ့, ဖါဒ့, ဖါနံၤနီၤ ကဘၣ်နၤနီၤ, ကါတခိၣ်ညါအံၤတနံၤညါဒီနံၤ, လဲၤမူၤလၢတံၤဒံၣ် လဲၤကွၢ်တံၤဒံၣ်န့ၣ် ဘၣ်လီၤဖဲန့ၣ် 85 ဘး, မၤပံၤ, အန့ၣ် ဘၣ်နံၤတဲတိၢ်ဒီးမၤကၢ်, ဖးဒ့, အဘၣ်လဲၣ်နတဲ, နမၤဘၣ်လဲၣ်, တဲဒ်, နတဲဒ်နီၤဒၣ်, တဲ, ဖးမ့ၢ်တိၢ်ဒီးမဲာ်လးအူဒီးဖးန့ၣ်နီၤ, အနၢ်ဘဲကျိး, ဘဲကျိးခွါတိၢ်ဒီးမဲာ်လးအူနၤဖးန့ၣ်, ဖးန့ၣ်ဧၢ ကးတဘ့ၣ်တဘ့ၣ်, လၢယလဲၤလၢတံၤဒံၣ်မူၤ တဘျီလံ, ထံမိၢ်ဃဲယဲ တအိၣ်ဝဲယဝၤဂၤန့ၣ် ဒီးပျဲဝဲ, ဟါန့ၣ်, ပျဲဝဲမိၢ်ဃဲကမၤတၢ်ဝဲ, နီၢ်ထီကီးနီၢ်ဖံဃဲ, ဖးမုၢ်အပံအိၣ်, လဲၤတဒါက့ၤ လဲၤတဒါက့ၤ ကဘၣ်လံ, ထီၣ်မ့ၢ်တထံၣ်လံ. လၢကပူၤန့ၣ် တၢ်ချံတီညါဧၢ, It's gonna be lopsided. You're gonna dislocate my dad's head. It's already dislocated. One, two, three. One, two, three. တၢ်မၤဖဲ ဘၣ်န့ၣ်ပူနီၣ်ဒိ, ဒိလီၤဘၣ်က့ၤကွၢ်, ဒိန့ၣ်ဒိပာ်န့ၣ် တၢ်ဟးသုမ့ၢ်န့ၣ်လီၤကွၢ် ယမ့ၢ်ယိၤပယၤ နဒိကျါန့ၣ် တၢ်မုၢ်ဘၣ်ဂ့ၤကွၢ်လီၤ. တၢ်သးပှ့ၤဘၣ်, တၢ်သးပှ့ၤလၢကါဘ့သူၣ်ဘျီ, It's okay. မၤမုၢ်ကးတစဲးဘၣ် ကၠီၤခဲဘ့ၣ်, ကၠီၤ, Hold on the top. Okay, you hold on the left. No, just hold on the left. ဒီးဒုးကၠီဒိတကဲဒီး ဒုးကၠီတန့ၢ်လီၤ, ဒါနကၠီဝဲတဂၤဒ်သိးဒီး, Wait, Peter, go in the front, like, ကဲ, ကဒီးဖိလၢပှၤတံၢ်ခံဂၤန့ၣ်ကၠီၤလီၤ. ဝံၤလံနီၤ, ဟါနံၤ ထံၣ်န့ၣ်ကကွၢ်လီၤနံၤဒီး ဝံၤလံဟါနံၤ,